အဝဲအံၤန့ၣ် ကစၢ်ယွၤအဘျုးအဖှိၣ်နီၤဖံနီၤ, ဖံဖံဝဲအံၤန့ၣ် တၢ်တလၢအမိၢ်, ပအိၣ်ဒီးတၢ်တလၢခံဂၤလီၤနီၤ, အလံၤခံဂၤန့ၣ်, အိၣ်ဝဲဒၣ်ဒီးအလံၤဖိခံဂၤ, အလံၤဖိခံဂၤန့ၣ် နီၢ်ဆံးလီၤ. ဝံၤလီၤဒီးဖံဖံဝဲအံၤန့ၣ်, အဃိန့ၣ်န့ၣ် ဒီပုၢ်ဝဲၢ်မုၣ်တဂၤ, ယၢၤထီၣ်မံၤတၢ်တအဲၣ်ဝဲဘၣ်, သးအိၣ်မၤစၢၤဝဲဒၣ် ပှၤမုၣ်ကမဲဖိဃဲ ပှၤဘၣ်ကီဘၣ်ခဲ ပှၤသူၣ်က့သးပှၢ်ဒ်အံၤအဃိန့ၣ်န့ၣ်, ယအဲၣ်ဒိးဟ့ၣ်လီၤဖံဖံ လၢတၢ်မၤဘူၣ်ဝဲအံၤန့ၣ် လၢစ့ယိၤတမၢန့ၣ်လီၤ. ဖံဖံနီၤ, ဖံဖံအဲၣ်ဒိးတဲအီၤတၢ်ဘျုးယဲၢ်ဧါ. ဝဲန့ၣ်ဝံသးစူၤ, အဝဲ ခီပညီန့ၣ်န့ၣ် နၢ်ဃၢၤ, ဒီးအဝဲတနၢ်ဟူတၢ်ဘၣ်နီၤ, အဃိန့ၣ် ဃ့ဝံသးစူၤသု, လၢခၢၣ်စးန့ၣ် ပှၤလၢဟ့ၣ်တၢ်န့ၣ် မ်ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ဝဲသ့ၣ်အါန့ၢ်အလီၢ်စးဘၣ်စးန့ၣ် မ့ၢ်ဒၣ်ယတၢ်ကတိၤဆၢဂ့ၤဆၢဝါက့ၤ ပှၤလၢသးအိၣ်မၤစၢၤဒၣ် ပှၤလၢဟ့ၣ်တၢ်န့ၣ်လီၤ. ပှၤခိၣ်ခိၣ်ပှ့ၤနီၤ. တၢ်ဘျုးဒိၣ်မး, သုမၤဘျုးမၤဖှိၣ်ယၤအံၤ, သုဘၣ်ဖှီၣ်ဘၣ်နးဘၣ် သုအီၣ်လၢအီပှဲၤမၤထီၣ်ထီ, အိၣ်ဘီၣ်အိၣ်ညီ, အိၣ်ကၢအိၣ်ခိးလီၤ. တၢ်ဘျုးနီၤဖံနီၤ, တၢ်ဘျုးဖးဒိၣ်အဆၢဂ့ၤ, တၢ်ဘျုးဒိၣ်မး.